မဆါ November လါထီၣ် 27 သီ တၢ်ကစီၣ်, တၢ်ကစီၣ်အဆိကတၢၢ် ခၠီကီၢ်စဲၣ် ဖလၣ်ကီၢ်ဆၣ် November လါထီၣ် 27 သီ မဆါအံၤဂီၤခီ 2 နၣ်ရံၣ်အဆၢကတီၢ် သုးမီၤစိရိၤပှၤသုးဖိ ခလရ 268 သုးရ့ၣ်ပှၤသုးဖိသ့ၣ်တဖၣ် ခးလီၤတၢ်လၢကျိဖးဒိၣ် လီၤတဲာ်လၢ စံစဲၣ်မွၤအသဝီကိးညါပူၤဒီး လီၤတဲာ်လၢဟံၣ်တဖျၢၣ်အဖီခိၣ်အဃိ အသး 105 နံၣ် ဖံသးပှၢ်တဂၤသံကွံာ်ဒီး အဖိမုၣ်အသးအိၣ် 65 နံၣ်တဂၤ ဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. ဖဲကၠီကီၢ်စဲၣ် ယ့ၢ်မွၤအဝ့ၢ် November လါထီၣ် 26 သီ သုးမီၤစိရိၤပှၤသုးဖိခံဂၤ ဟဲစိာ်ဝဲဒၣ် MA1 အကျိတခိၣ်, ကျိချံ 380 ဖျၢၣ်, အံၣ်နါကၤမ့ၣ်ပိၢ်ယဲၢ်ဖျၢၣ်, ဝၤကွံာ်ဝၤစုမ့ၣ်ပိၢ်သၢဖျၢၣ်, ဝၤယီၤဝၤခီၣ်မ့ၣ်ပိၢ်တဖျၢၣ်, ကံကၤခိၣ်ကူၣ်တဖျၢၣ်, ကံကၤအီကံဒီး ဟဲဝဲနုာ်ဝဲတၢ်ကပီၤလၢ CDF Zone 10 အပှၤသုးဖိအိၣ်ဒီး အတၢ်ဟ့ၣ်မၤစၢၤအီၤစ့အကလီၢ် 100 အိၣ်ပသ့ၣ်ညါဘၣ်န့ၣ်လီၤ. ဖဲကၠီကီၢ်စဲၣ် မတူပံၤကီၢ်ဆၣ် မတူပံၤအဝ့ၢ် မြို့မပုလဲအတၢ်လီၢ်ကဝီၤ သုးမီၤစိရိၤအပှၤသုးဖိအဖီလာ် ပုလဲအမံၤမ့ၢ် မိကၣ်န့ၣ် ဟဲစိာ်ဝဲဒၣ် G3 အကျိတခိၣ်, G3 အကျိချံဒၢခံကါ, G3 အကျိချံအဖျၢၣ် 100 ဒီး ဟဲဝဲနုာ်တၢ်ကပီၤလၢ CDF မတူပံၤ သုးရ့ၣ်ခံအပှၤသုးဖိအိၣ်လၢ November လါထီၣ် 26 သီအနံၤဒီး အတၢ်ဟ့ၣ်မၤစၢၤအီၤစ့အကလီၢ် 60, အတၢ်ရှဲအီၤလၢတၢ်ပူၤဖျဲးတၢ်လီၢ်ကဝီၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤအပုလဲ မိကၣ်န့ၣ် အဝဲဝဲနုာ်မၤပုလဲအတၢ်မၤအိၣ်လံ 7 နံၣ်လံဒီး ဟဲဝဲအဆၢကတီၢ်န့ၣ် အမါအသးအိၣ် 27 နံၣ်တဂၤဒီး အသးအိၣ် 4 လါအဖိဖိတဂၤပာ်ဟုၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ ယိၤကီၢ်စဲၣ်မဲၢ်လးကၤတခီပၤ မုၢ်ဆဲးကီၢ်ဆၣ် 105 မံလးဒီး နၢ်ထီ တၢ်လီၢ်ကဝီၤအကဆူး သုးမီၤစိရိၤအသုးတၢ်လီၢ်ကဝီၤလၢ လိၣ်ခၣ်သုးအတၢ်လီၢ်ကဝီၤန့ၣ် MNDAA အပှၤသုးဖိသ့ၣ်တဖၣ်လၢ November လါထီၣ် 26 သီ မုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ် ဒုးဝဲမၤန့ၢ်ဝဲသုးမီၤစိရိၤအသုးတၢ်လီၢ်ကဝီၤဒီး သုးမီၤစိရိၤပှၤသုးဖိတခီပၤ မဲၢ်ထံလၣ်လီၢ်ကဝီၤ သုးရ့ၣ် 99 အဖီလာ် ခလရ 79 အသုးရ့ၣ်ခိၣ်သုးခိၣ်ဒိၣ်ခိၣ်ခံ အောင်ဇေယျဝင်း သံကွံာ်တၢ်ဒုးအဆၢကတီၢ်အိၣ်ပသ့ၣ်ညါဘၣ်န့ၣ်လီၤ. သုးတၢ်လီၢ်ကဝီၤဘၣ်တၢ်မၤန့ၢ်ဝံၤအလီၢ်ခံ သုးမီၤစိရိၤပှၤသုးဖိဟဲတ့ၢ်လီၤမ့ၣ်ပိၢ်လၢကဘီယူၤနွံဝီအိၣ်ပသ့ၣ်ညါဘၣ်န့ၣ်လီၤ. ဖဲယိၤကီၢ်စဲၣ်မဲၢ်လးကၤတခီပၤ November လါထီၣ် 27 သီ မဆါဂီၤခီ 3 နၣ်ရံၣ် မံးနံး 30 ဆၢကတီၢ် မုၢ်ဆဲးကီၢ်ဆၣ် သုးမီၤစိရိၤအသုးတၢ်လီၢ်ကဝီၤလၢ နၢ်ပီတိၤသုးတၢ်လီၢ်ကဝီၤန့ၣ် တအါအသုးမုၢ် TNLA ပှၤသုးဖိသ့ၣ်တဖၣ်ဒုးဝဲအိၣ်န့ၣ်လီၤ. ကျောက်မဲကီၢ်ဆၣ် နါခီ ကီမုၢ်လ့အသဝီကပိာ်ကပၤ လၢမဆါဂီၤခီ 7 နၣ်ရံၣ် မံးနံး 20 ဆၢကတီၢ် သုးမီၤစိရိၤပှၤသုးဖိဒီး တအါအသုးမုၢ် TNLA အပှၤသုးဖိသ့ၣ်တဖၣ် တၢ်ဒုးကဲထီၣ်အိၣ်န့ၣ်လီၤ. လါၡိကီၢ်ဆၣ် မါလံအသဝီ သုးမီၤစိရိၤအပှၤသုးဖိအိၣ်တၢ်လီၢ်ကဝီၤန့ၣ် လၢမဆါဂီၤခီ 7 နၣ်ရံၣ် မံးနံး 50 ဆၢကတီၢ် တအါအသုးမုၢ် TNLA အပှၤသုးဖိ အတၢ်ဝဲနုာ်ဒုးအီၤဒီး မုၢ်ဃ့ၢ်လီၤ 12 နၣ်ရံၣ်ဆၢကတီၢ် သုးမီၤစိရိၤအပှၤသုးဖိတခီပၤ ဘၣ်ဒိဘၣ်ထံးအသံအါအဃိ အသုးကဘီယူၤခံစိ ဟဲခးလီၤဒၣ်လၢ ကျောက်မဲအဝ့ၢ်ကပိာ်ကပၤ အယံၤ 2 မံလးတၢ်လီၢ်ကဝီၤ ဟဲတ့ၢ်လီၤဝဲမ့ၣ်ပိၢ် ခးလီၤဒၣ်လၢကျိဖးဒိၣ်သ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလိၣ်ကီၢ်ဆၣ် သုးမီၤစိရိၤပှၤသုးဖိဟဲဒိးလီၤသိလ့ၣ်တစိၤ လၢ November လါထီၣ် 26 သီ ဟါခီ 5 နၣ်ရံၣ် မံးနံး 30 ဆၢကတီၢ် ဝဲနုာ်လၢလါလိၣ်အဝ့ၢ်ကိးညါပူၤဒီး လီၢ်ကဝီၤဝဲအိၣ်တၢ်လဲၤက့ၤသ့ၣ်တဖၣ်အအိၣ် ထၢကျိၣ်ထၢစ့ဝံၤ ဟးဆှဲးဒၣ်လၢလါလိၣ်အဝ့ၢ်ကိးညါပူၤဝံၤဒီး ကက့ၤလီၤဝဲအဆၢကတီၢ် ဖဲလါလိၣ် မြို့မပုလဲတၢ်လီၢ်ကဝီၤ ဆၣ်ကဆီတခီပၤ လါလိၣ်ကီၢ်ဆၣ် LLPDF ပှၤသုးဖိသ့ၣ်တဖၣ် အတၢ်ခီၣ်ခိၣ်တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိအသုးသိလ့ၣ်န့ၣ် ဟးဂီၤကွံာ်ဒီး အသိလ့ၣ်ဖီခိၣ်အပှၤသုးဖိသံကွံာ်ဃုဂၤ ဘၣ်ဒိဘၣ်ထံးနးနးလွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ဝီကီၢ်ဆၣ် November လါထီၣ် 27 သီ မဆါဂီၤခီအဆၢကတီၢ် သယဲသမ့ၣ်အသဝီ ပလဲတၢ်လီၢ်ကဝီၤ PDF ပာ်ဖှိၣ်အပှၤသုးဖိသ့ၣ်တဖၣ် ဝဲနုာ်ဒုးဝဲဒီး သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်အါမးဒီး တနီၤန့ၣ်ထီၣ်တဃ့ၢ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် စလ့ကီၢ်ဆၣ် လ့စ့လီၢ်ကဝီၤ ပလဲတၢ်လီၢ်ကဝီၤန့ၣ် November လါထီၣ် 26 သီ ဂီၤခီ 1 နၣ်ရံၣ် 25 မံးနံးဆၢကတီၢ် တောင်ညီနောင်မြို့ပြပျောက်ကျား အပှၤသုးဖိသ့ၣ်တဖၣ် လဲၤခးဝဲလၢ 40 MM အဃိ သုးမီၤစိရိၤအပှၤသုးဖိအဖီလာ် ပလဲသံကွံာ်တဂၤဒီး ဘၣ်ဒိဘၣ်ထံးနးနးတဂၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးဖဲမကွ့ကီၢ်ဒိၣ် ပခိၣ်ကူၣ်ကီၢ်ဆၣ်အမုၢ်ဟဲထီၣ် ဆီကၣ်အသဝီ စးကဆီတခီပၤ သုးမီၤစိရိၤပှၤသုးဖိ သုးကွၢ်သုးဒီးဒၣ်တၢ်လီၢ်ကဝီၤ အပှၤသုးဖိအိၣ် 15 ဂၤတၢ်လီၢ်ကဝီၤန့ၣ် နိၣ်ဝ့ဘၢၣ်လါထီၣ် 26 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် PDF ပာ်ဖှိၣ်အပှၤသုးဖိသ့ၣ်တဖၣ် ခးဝဲလၢ sniper အဃိ သုးမီၤစိရိၤပှၤသုးဖိသံကွံာ်သၢဂၤ ဘၣ်ဒိဘၣ်ထံးတဂၤအိၣ်န့ၣ်လီၤ. တၢ်ဒုးတဘျီအံၤ PKU Burma Revolution Ranger အပှၤသုးဖိ ပခိၣ်ကူကီၢ်ရ့ၣ် local ပာ်ဖှိၣ်လီၤအသးအပှၤသုးဖိ စန့ၣ်မ့ၢ်ပျီကၠါအပှၤသုးဖိ မၠဲကီၢ်ဆၣ် ဒီး Threat Revolution အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံဒီးတတီၤတၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ပလဲကီၢ်ဆၣ် နိၣ်ဝ့ဘၢၣ်လါထီၣ် 27 သီ ဂီၤခီ4 နၣ်ရံၣ်ဆၢကတီၢ် ပလဲကၣ်ကီၢ်အကျဲမုၢ်ခိၣ်ဖီခိၣ် ဒီကၣ်ပလဲတၢ်လီၢ်ကဝီၤန့ၣ် PDF ပာ်ဖှိၣ်အပှၤသုးဖိသ့ၣ်တဖၣ် ဝၤနုာ်ဒုးဝဲဒီး ဂီၤခီအဆၢကတီၢ် တၢ်ဒုးဆူၣ်ဒီးသုးမီၤစိရိၤအပှၤသုးဖိတခီပၤ ဟဲခးစၢၤလီၤဒၣ်လၢကဘီယူၤအိၣ်ပသ့ၣ်ညါဘၣ်န့ၣ်လီၤ. နိၣ်ဝ့ဘၢၣ်လါထီၣ် 26 သီအနံၤ သုးမီၤစိရိၤပှၤသုးဖိ ဖီၣ်လီၤအစုသံအိၣ်64 ဂၤ ဘၣ်တၢ်ဖီၣ်န့ၢ်အကဲအိၣ်31 ဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး